ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤစိၤ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 17 သီ 2022 ဒီးကမၤလိသကိးလံာ်ထါစံးထီၣ်ပတြၢၤအယုၢ် 78 အဆၢဖိ 1 ပတုၤလၢ 72 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢမုၢ်နၤလၢမုၢ်ဆါကိးအကတီၢ်ဒဲးအဃိသတးဒီးတၢ်ဘျုးလီၤ. ကတီၢ်အံၤ ပအိၣ်ကတဲာ်ကတီၤပသး ပကမၤလိကစၢ်အကလုၢ်ကထါ, ကစၢ်ကအိၣ်ဒီးပှၤ, ကစၢ်ပၢဆှၢဆိၣ်ဂ့ၤက့ၤပှၤ, ပကနၢ်ပၢၢ်နၢ်ဘှါ, ပကသးဖးသးဆး, ပကန့ၢ်ဂံၢ်န့ၢ်ဘါ, ပကဘၣ်တၢ်ဆိၣ်ဂ့ၤဆိၣ်ဝါ လၢယွၤအကလုၢ်ကထါတၢ်မ့ၢ်တၢ်တီအဃိကသ့ဒၣ်ဝဲ, ဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ, ပဝဲလၢဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ, ဒီးပအိၣ်ပဆိးလီၢ်တပူၤလၢ်လၢ်တတီၤလၢ်လၢ်, ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, တၢ်ဃ့ၢ်မှံဟးဖျိး, တၢ်သုးလီၢ်သုးကျဲ, တၢ်တဘၣ်လီၢ်ဘၣ်စးခဲလၢာ်အပူၤန့ၣ် ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ, မ့ၢ်ပတၢ်ဃ့ညါနၤ စံးဘျုးနၤထဲလၢနဖိယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 78 အဆၢဖိ 1 ပတုၤလၢ 72 အတၢ်ဂ့ၢ်မိၢ်ပှၢ် ခ့ခါကျိာ်န့ၣ် စံးဝဲဒၣ်လၢ ယွၤဒီးအပှၤဂီၢ်မုၢ်လီၤ. ယွၤဒီးအပှၤဂီၢ်မုၢ် တၢ်စံၣ်စိၤတဲစိၤလၢအမၤအသး လၢကစၢ်ယွၤအုၣ်က့ၤခီၣ်က့ၤအဝဲသ့ၣ်တဖၣ် ဒီးကစၢ်ယွၤဆှၢပူၤဆှၢဖျဲးအဝဲသ့ၣ်တဖၣ် စးထီၣ်လၢကီၢ်အဲၤကူပတူး ဒီးပတုၤလၢကီၢ်တၢ်စံးပာ်, ဒီးအဝဲန့ၣ်ကွဲးက့ၤဝဲဒၣ် ယွၤဒီးအပှၤဂီၢ်မုၢ်အတၢ်စံၣ်စိၤတဲစိၤအံၤန့ၣ်လီၤ. ဒီးလၢအဲကလံးကျိာ်န့ၣ် စံးဝဲဒၣ်လၢ God's guidance despite his people unfaithfulness, ကစၢ်ယွၤနဲၣ်အပှၤဂီၢ်မုၢ်ဆၢန့ၣ်အကျဲ, ဖဲပှၤဂီၢ်မုၢ်ဆၢန့ၣ်န့ၣ် တအိၣ်ဒီးတၢ်သူၣ်တီသးရၤ လၢကစၢ်ယွၤအဖီခိၣ်ဒၣ်လဲာ်အံၤန့ၣ်လီၤ. ပဝဲပမၤလိတၢ်န့ၣ် ပစံးပှဲၤဒ်အံၤ, စိၤဟဲယွၤအဘျုးသ့ၣ်ညါအဂီၢ်, စိၤလၢအကဟဲကစၢ်ယွၤအဘျုးကသ့ၣ်ညါက့ၤဝဲအဂီၢ်န့ၣ်န့ၣ်, အဝဲအံၤန့ၣ်န့ၣ် စံၣ်တဲၤလီၤလးပတြၢၤထီၣ်, ပဘၣ်စံၣ်တဲၤတဲလီၤက့ၤကစၢ်ယွၤအတၢ်လီၤလး, ဒီးပဘၣ်စံးထီၣ်ပတြၢၤကစၢ်ယွၤလီၤ. အခီပညီန့ၣ် ပဝဲတစိၤဘၣ်တစိၤ, ပနုာ်က့ၤနၤက့ၤ, ပလဲၤကနူၤကပၤ, ပတအိၣ်မူဒ်တၢ်ဘၣ်ကစၢ်ယွၤအသးအသိးဘၣ်ဆၣ်က့အီၤန့ၣ်ဒီး, စိၤလၢအကဟဲသ့ၣ်တဖၣ်, ဒ်သိးအတၢ်အိၣ်မူကဘၣ်ဘျုးဘၣ်ဖှိၣ်ဒီးကသ့ၣ်ညါက့ၤကစၢ်ယွၤအဂီၢ်န့ၣ်, ဒ်ပဒိးန့ၢ်ဘၣ်ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအသိးန့ၣ်ဒီး, အခီပညီန့ၣ်န့ၣ် ပဘၣ်စံၣ်တဲၤလီၤကစၢ်ယွၤအတၢ်လီၤလး ဒီးပဘၣ်စံးထီၣ်ပတြၢၤကစၢ်ယွၤအံၤန့ၣ်လီၤ. တၢ်ကလုၢ်ထူအီၤန့ၣ် ဖဲအဆၢဖိ 4 လီၤ. အဆၢဖိ 4 န့ၣ်စံးဝဲဒၣ်, ပတပာ်တဒၢအီၤလၢအဖိတဖၣ်ဘၣ်. အခီပညီန့ၣ်န့ၣ် ကစၢ်ယွၤအတၢ်မၤလီၤလးတဖၣ်န့ၣ် ပတပာ်တဒၢအီၤလၢ အခီပဖိတဖၣ်ဘၣ်. ပကစံၣ်တဲၤတဲလီၤပှၤလၢခံတစိၤ လၢယွၤအတၢ်စံးထီၣ်ပတြၢၤဒီးအဂံၢ်အဘါဒီးအမၤတၢ်လီၤလး လၢအမၤဝဲတဖၣ်န့ၣ်လီၤ. အဃိသတးန့ၣ်ဒီး ပစိၤပဆၢပကတီၢ် ပဒိးန့ၢ်ဘၣ်ယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဆၢန့ၣ် ပမ့ၢ်တစံၣ်တဲၤတဲလီၤဒီး ပမ့ၢ်တဘိးဘၣ်သ့ၣ်ညါ ဖိလံၤစၢၤသွဲၣ်လၢအကဟဲဆူညါဒီး ဖိလံၤစၢၤသွဲၣ်ဆၢန့ၣ် ကအိၣ်မူကဲဒၣ်လၢ တၢ်ခံးတၢ်နၤအပူၤန့ၣ်လီၤ. အဃိသတးဒီးပမၤထါဒီးပစံးလၢစိၤဟဲ ယွၤအဘျုးသ့ၣ်ညါအဂီၢ် စံၣ်တဲၤလီၤလးပတြၢၤထီၣ်. အဃိသတးန့ၣ် နဘၣ်အိၣ်မူလၢကစၢ်ယွၤအဘျုး ဒီးနဘၣ်စံၣ်တဲၤက့ၤကစၢ်ယွၤအဂ့ၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံတယုၢ်အံၤန့ၣ်န့ၣ် ဘၣ်ဃးဒီးတၢ်စံၣ်စိၤတဲစိၤအတၢ်အိၣ်မူအတၢ်လဲၤခီဖျိအသးအဃိသတးန့ၣ်ဒီး historians န့ၣ်တဲဒၣ်လၢ တၢ်စံၣ်စိၤတဲစိၤအပူၤ ပမၤလိန့ၢ်တၢ်မနုၤလဲၣ်. ဒီးပှၤတနီၤတဲဒၣ်လၢတၢ်စံၣ်စိၤတဲစိၤအပူၤန့ၣ် ပတမၤလိန့ၢ်တၢ်နီတမံၤဧိၤ. တၢ်စံၣ်စိၤတဲစိၤအပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်အၢတၢ်သီ ပကဘီတၢ်ဒုးတၢ်ယၤ တၢ်သံတၢ်ပှၢ် ဒီးအဝဲအံၤဆၢန့ၣ်ဒီး ဒ်သိးဒီးပကမၤလိန့ၢ်တၢ် ဘၣ်ဆၣ်က့ပှၤကညီန့ၣ်န့ၣ် သ့ၣ်ညါဝဲစ့ၢ်လီၤ. ဘၣ်ဆၣ်န့ၣ် မၤဒ်သိးတမၤလိန့ၢ်ဘၣ်တၢ်ဒီးလဲၤတၢ်လၢအကျဲကျဲသီ, နမၤထီၣ်တၢ်စုတၢ်ကဝဲၤဒီး အဝဲအံၤန့ၣ်အိၣ်ဒၣ်နကဒုးလီၤယၤအသး နကဟးဂီၤလီၤ. အဃိသတးနသ့ၣ်ညါ ဘၣ်ဆၣ်နတမၤလိန့ၢ်တၢ်လၢအဝဲန့ၣ် နအဲၣ်ဒိးမၤအါထီၣ်တၢ်စုကဝဲၤ ဒီးပှၤကညီ မ့တမ့ၢ်လၢကစၢ်ယွၤအဃိသတး ပမၤတၢ်တသ့န့ၣ် ပသ့ၣ်ညါစ့ၢ်လီၤ. ဘၣ်ဆၣ်ပှၤကညီအဲၣ်ဒိးလဲၤတၢ်လၢအကျဲဒၣ်ဝဲအဃိသတးဒီး လၢတၢ်စံၣ်စိၤတဲစိၤအပူၤန့ၣ်ဒီး ပတမၤလိန့ၢ်ဒံးတၢ်နီတမံၤဒံးဘၣ်န့ၣ်လီၤ. အဃိသတးန့ၣ်ဒီး ပဘၣ်နၢ်ပၢၢ်က့ၤယွၤအကျဲ လၢပတၢ်စံၣ်စိၤတဲစိၤအတၢ်လဲၤခီဖျိအပူၤဒီး ပဘၣ်ဘှီက့ၤပတၢ်အိၣ်မူဒီး ပဘၣ်ဘှီက့ၤ ပဖိပလံၤသ့ၣ်တဖၣ်အတၢ်အိၣ်မူ ဒ်သိးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢအဝဲသ့ၣ်တဖၣ်အလိၤအံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်နီၤဖးတၢတမံၤအံၤန့ၣ်န့ၣ်မ့ၢ်ဝဲဒၣ် လၢခံစိၤသုတနာ်က့ၤ, သ့ၣ်ညါပာ်စိၤယွၤမၤတ့ၢ်. လၢခံစိၤသုတနာ်က့ၤ, အခီပညီပှၤလၢအကဲလၢခံတစိၤန့ၣ် သုတမ့ၢ်ပှၤအစိၤလၢအနာ်က့ၤတဂ့ၤန့ၣ်န့ၣ်, ပဝဲလၢပာ်အစိၤ ဒီးပစိၤန့ၣ် ပသ့ၣ်ညါလီၤ. အဃိသတးန့ၣ် သ့ၣ်ညါပာ်စိၤပစိၤ တၢ်လၢကစၢ်ယွၤမၤတ့ၢ်တဖၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢအဆၢဖိ 8 လီၤ. အဆၢဖိ 1 ပတုၤလၢ 8 န့ၣ် စံးဝဲဒၣ်လၢ ကနၣ်ယတၢ်သိၣ်တၢ်သီ ယပှၤဂီၢ်မုၢ်သ့ၣ်ဧၢ, ဒိကနၣ်ယထးခိၣ်အတၢ်ကတိၤန့ၣ်တက့ၢ်. ယကဲထီၣ်ယထးခိၣ်လၢတၢ်ကတိၤဒိ, ယကစံၣ်တဲၤတဲလီၤတၢ်ကတိၤခူသူၣ်လၢပျၢၤ. အဃိသတးန့ၣ် ကစၢ်ယွၤန့ၣ် ကတိၤက့ၤဒၣ်တၢ်လၢပျၢၤလၢပျၢၤလီၤ. အဃိသတးန့ၣ်ဒီး ပဘၣ်သ့ၣ်နီၣ်ထီၣ်က့ၤလီၤ. တၢ်ကတိၤလၢပျၢၤလၢပနၢ်ဟူတ့ၢ်, ဒီးသ့ၣ်ညါဒီးပပၢ်စံးဘၣ်တဲဘၣ်ပှၤလီၤ. တၢ်လၢပမိၢ်ပပၢ်ဖံဖု အခီပညီန့ၣ် ပတၢ်လီၤစၢၤလီၤသွဲၣ် အဝဲကတိၤတၢ်ဆၢန့ၣ်န့ၣ် ပဘၣ်တဲက့ၤပှၤဆူညါအံၤန့ၣ်လီၤ. ပတပာ်တဒၢအီၤလၢဖိတဖၣ်ဘၣ်, ပစံၣ်တဲၤတဲလီၤ ပှၤလၢခံတစိၤလၢယွၤအတၢ်စံးထီၣ်ပတြၢၤ ဒီးအဂံၢ်အဘါဒီးအမၤတၢ်လီၤလး လၢအမၤဝဲတဖၣ်န့ၣ်လီၤ. အဃိသတးန့ၣ်ဒီး ပဘၣ်စံးထီၣ်ပတြၢၤ ပဘၣ်စံၣ်တဲၤတဲလီၤတၢ်လၢယွၤမၤလၢပဂီၢ်ဒီးတၢ်လီၤလးလၢပဒိးန့ၢ်ဘၣ်သ့ၣ်တဖၣ်လီၤ. အဆၢဖိ 5 ဒီးဆူညါန့ၣ် အဂ့ၢ်ဒ်အံၤ, ပာ်ဂၢၢ်ပာ်ကျၢၤတၢ်အုၣ်သးလၢယွၤအကိာ်ပူၤ, ဒီးပာ်တၢ်သိၣ်တၢ်သီလၢအံၣ်စရ့လးအကျါလၢအမၤလိာ်ပၢ်တဖၣ်, လၢကဘိးဘၣ်သ့ၣ်ညါအဖိတဖၣ်, ဒ်သိးပှၤလၢခံတစိၤကသ့ၣ်ညါ ဖိသၣ်လၢအကအိၣ်ဖျဲၣ်တဖၣ်န့ၣ် ကဂဲၤဆၢထၢၣ် ဒီးကစံးဘၣ်တဲဘၣ်အဖိတဖၣ်တသါလီၤ. အဃိသတးန့ၣ်ဒီး မိၢ်ပၢ်ဖံဖုအစိၤန့ၣ်တဲဘၣ်ပှၤလံ, ပဝဲစ့ၢ်ကီးန့ၣ် ပမ့ၢ်တဲဘၣ်ပဖိတဖၣ်ဒီးပဖိတဖၣ်အဖိတဖၣ်စ့ၢ်ကီးန့ၣ် အဝဲကတဲဘၣ်က့ၤပှၤလၢအဝဲန့ၣ်လီၤ. ဒ်သိးဖိလၢခံတစိၤကသ့ၣ်ညါ ဖိသၣ်လၢအကအိၣ်ဖျဲၣ်တဖၣ်န့ၣ် ကဂဲၤဆၢထၢၣ် ဒီးကစံးဘၣ်တဲဘၣ်အဖိတဖၣ်တသါလီၤ. ဒီးဒ်သိးအကပာ်အတၢ်မုၢ်လၢ်လၢယွၤအပူၤ, ဒီးအသုတသးပ့ၤနီၣ်ယွၤအတၢ်မၤတဂ့ၤ, ဒီးကတိၤန့ၢ်အတၢ်မၤလိာ်တဖၣ်, ဒ်သိးအသုတကဲဘၣ်ဒ်ပၢ်တဖၣ်အသိးန့ၣ်တဂ့ၤ. ပှၤတစိၤလၢအနာ်က့ၤဒီးပူထီၣ်တၢ်, ပှၤတစိၤလၢအသူၣ်တဂၢၢ်အသးတကျၢၤဘၣ်, ဒီးအသးတမ့ၢ်တတီဘၣ်ဒီးယွၤန့ၣ်လီၤ. အဃိသတးန့ၣ် ပဘၣ်စံၣ်တဲၤတဲလီၤက့ၤဒ်သိးဒီး အခီပညီန့ၣ်န့ၣ် အဝဲပမ့ၢ်တဲလၢ tradition ဆၢန့ၣ် အါတက့ၢ်န့ၣ် ပှၤတဲလၢတၢ်လၢ tradition ဆၢန့ၣ်န့ၣ် အခီပညီန့ၣ် တၢ်စံၣ်ဃဲၤတဲဃဲၤဆၢန့ၣ် အဝဲဆၢန့ၣ်န့ၣ် တမ့ၢ်တၢ်ဘၣ်ဆၣ်ကီး ပဝဲပှၤကညီတကလုာ်န့ၣ် ပအိၣ်ဒီးပ tradition ဒီးစးထီၣ်လၢဖုသၣ်ပျူၤ အဝဲဒိးစူၣ်ဒိးဘျၢအသး ဒီးသရၣ်သ့ၣ်တဖၣ်မၤတၢ်သးခုကစီၣ်ဒီး တၢ်သးခုကစီၣ်ပိာ်ဖးထီၣ်လၢတကဝီၤဘၣ်တကဝီၤ တတီၤဘၣ်တတီၤ ပအိၣ်ဒီးပကၠိပကီၢ်သ့ၣ်တဖၣ် ပ mission center သ့ၣ်တဖၣ် တတီၤဘၣ်တတီၤ ဖဲပှၤကညီအိၣ်အါအလီၢ် ကီၢ်ဆီထံးမ့ၢ်ဂ့ၤ ကီၢ်မုၢ်တြီၤမ့ၢ်ဂ့ၤ ဆီထံးမုၢ်တြီၤလၢၢ်ဒိၣ်သ့ၣ်တဖၣ်န့ၣ်ဒီး ဒ်န့ၣ်အသိးဒီးလၢချၢၣ်လွံၢ်ထူၣ်ပံာ်သးအဲၣ်ဝတံၤ အဝဲနမ့ၢ်ယၢၤထီၣ်လၢတီအူ အဝဲဆၢဒီးပမိၢ်ပၢ်လၢအလဲၤတုၤအိၣ် လၢတၢ်လီၢ်အသီသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ်သူၣ်ထီၣ်တၢ်အိၣ်ဖှိၣ်သ့ၣ်တဖၣ် ဒ်သိးလၢကီၢ်ထးခီ မြစ်ကြီးနားဒီး ဗန်းမော်ဆၢဒီး အဝဲဆၢန့ၣ်န့ၣ် ဒီးလၢမိတ္ထီလာ်ယဲန့ၣ် လၢမ့ၢ်မြို့ဆၢဘၣ်နီၤ အဝဲပမိၢ်ပၢ်ဖံဖုဆၢ ဖဲအလဲၤတုၤအလီၢ်န့ၣ် အဝဲသ့ၣ်တဖၣ်န့ၣ် စံၣ်တဲၤ ဒီးပာ်လီၤန့ၢ်တၢ်လီၢ်တၢ်ကျဲ တၢ်သးခုကစီၣ်အလီၢ်သ့ၣ်တဖၣ်လၢဖိလံၤသ့ၣ်တဖၣ် ကဂဲၤဆၢထၢၣ်ဒီးကတဲက့ၤပှၤလၢခံတစိၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် တနာ်န့ၢ်ယွၤတၢ်အုၣ်ခီၣ်, ယွၤသးထီၣ်ဒီးယွၤစံၣ်ညီၣ် အဃိသတးန့ၣ်ဒီး ပစံၣ်တဲၤတဲလီၤက့ၤတၢ်လၢဖိပလံၤသ့ၣ်တဖၣ် ဒီးပမ့ၢ်အဖိပလံၤသ့ၣ်တဖၣ် မ့ၢ်တနာ်အဃိသတးန့ၣ်ဒီး အဝဲကဒိးဘၣ်ကစၢ်ယွၤအတၢ်သးထီၣ်ဒီးကစၢ်ယွၤအတၢ်စံၣ်ညီၣ်လီၤ. အဝဲအံၤန့ၣ်န့ၣ် တၢ်စံၣ်စိၤတဲစိၤပှၤအံၣ်စရ့လးဖိအတၢ်လဲၤခီဖျိစ့ၢ်ကီးန့ၣ်န့ၣ် သိၣ်လိဝဲဒၣ်တၢ်ဝဲအံၤန့ၣ်လီၤ. အဝဲဒ်ဒီးပဟံးန့ၢ်အဆၢဖိအါတစဲးနီၤ, အဆၢဖိ 9 ပတုၤလၢ 66 န့ၣ်ဒီး အဝဲန့ၣ်ပမ့ၢ်နီၤလီၤ တခါတခါဒ်ဒီးအါကဲၣ်ဆိးဒီးလၢပဂီၢ်ဒီးပမၤလိဒီးကကဲထီၣ်က့ၤ တၢ်တံာ်မုၢ်တံာ်တာ်ဘၣ်. အဃိသတးန့ၣ်ဒီး တၢ်မၤလိခံန့ၣ်န့ၣ် စးထီၣ်လၢအဆၢဖိ 9 ပတုၤလၢအဆၢဖိ 66 ဒီးပတၢ်ဂ့ၢ်အီၤန့ၣ်မ့ၢ်ဝဲဒၣ် တၢ်မၤလိခံန့ၣ်မ့ၢ်ဝဲဒၣ် တနာ်န့ၢ်ယွၤတၢ်အုၣ်ခီၣ် ယွၤသးထီၣ် ဒီးယွၤစံၣ်ညီၣ်အံၤန့ၣ်လီၤ. နမ့ၢ်တနာ် ကစၢ်ယွၤမၤစၢၤနၤ ကစၢ်ယွၤစိာ်နၤဆှၢနၤ နမ့ၢ်တနာ်အဃိသတးန့ၣ်ဒီး အဝဲနကဒိးဘၣ်ကစၢ်ယွၤအတၢ်သးထီၣ်ဒီးကစၢ်ယွၤအတၢ်စံၣ်ညီၣ်န့ၣ်လီၤ. ဆၢဖိ 9 ဒီးဆူညါန့ၣ်စံးဝဲဒၣ်, ပှၤအ့ဖြဲၣ်ဖိအိၣ်ဒီးအစုကဝဲၤဒီးချံ ဒီးဃၣ်သးလၢတၢ်ဒုးသုးအမုၢ်နံၤန့ၣ်လီၤ. အခီပညီန့ၣ်န့ၣ် နအိၣ်ဒီးချံ နအိၣ်ဒီးနနး နဘီ နဒုးတၢ်ဘၣ်ဆၣ်ဂ့ၤ နမ့ၢ်တသန့ၤနသးလၢကစၢ်ယွၤ နဘၣ်ဃၣ်ကွံာ်နသးလီၤ. အဃိသတးန့ၣ် ဃၣ်သးလၢတၢ်ဒုးသုးအမုၢ်တနံၤန့ၣ်လီၤ. တတိၢ်န့ၢ်ဘၣ်ယွၤအတၢ်အၢၣ်လီၤအီလီၤ ဒီးပာ်အသးလၢအတလဲၤဘၣ်လၢတၢ်သိၣ်တၢ်သီအပူၤဘၣ်. သးပ့ၤနီၣ်အမၤတၢ် ဒီးအတၢ်လီၤလးလၢအဒုးနဲၣ်အီၤလီၤ. အ့ဖြဲၣ် လဲၤလၢအနးအချံအဘီအတၢ်ဂံၢ်တၢ်ဘါဒီးအဝဲဘၣ်ဃၢၤဘၣ်မနုၤ တတိၢ်န့ၢ်ကစၢ်ယွၤဒီးကစၢ်ယွၤအတၢ်မၤလီၤလးဘၣ်ဒီး အဆၢဖိ 12 န့ၣ် မၤဝဲလၢတၢ်လီၤလးလၢပၢ်တဖၣ်အမဲာ်ညါလၢအဲၤကူပတူးအပူၤ တၢ်ပျီပူၤစိၤဂၤလီၤ. မၤသ့ၣ်တဖၣ်ပီၣ်လဲၣ် ဒီးလံာ်လဲၢ်ခီဂာ်အီၤဒီးပာ်ဆၢထၢၣ်ထံဒ်တၢ်တပူအသိးန့ၣ်လီၤ. အခီပညီန့ၣ်န့ၣ် ထံန့ၣ်အိၣ်ဂၢၢ်ဆၢထၢၣ် သ့ၣ်ဖးအသးတဘျီဃီဒီး အခီပညီတစဲဘူးလီၤအသးလၢၤဘၣ်. မၤသးဒ်သိးဒီး နဒုးအိၣ်ဂၢၢ် ကစၢ်ယွၤန့ၣ်ဒုးအိၣ်ဂၢၢ် မၤသ့ၣ်ဖးထံဒီးထံန့ၣ်န့ၣ် သုတလုၢ်ဘၢတၢ်န့ၣ် အဝဲဒုးအိၣ်ဂၢၢ်ဝဲဒၣ်နီၤ. မၤသ့ၣ်ဖးပီၣ်လဲၣ် ဒီးဒ်လဲၣ်ခီဂာ်အီၤဒီးပာ်ဆၢထၢၣ်ထံဒ်တၢ်တပူအသိးန့ၣ်လီၤ. ဒီးဆှၢလၢတၢ်အၢၣ်လၢမုၢ်ဆါဒီးလၢမုၢ်နၤ ဒီးသီတနၤကျဲန့ၣ် လၢမ့ၣ်အူကပီၤလီၤ. မၤသ့ၣ်ဖးလၢၢ်တဖၣ်လၢပှၢ်မုၢ်ကနၢ ဒီးဒုးအီအီၤလၢလၢပှဲၤပှဲၤလၢထံယိာ်အပူၤအသိးန့ၣ်လီၤ. အခီပညီန့ၣ် လၢလၢၢ်အပူၤန့ၣ် အဝဲန့ၣ်န့ၣ် ထံဟဲထီၣ်လီၤ. လၢၢ်သ့ၣ်ဖးဒီး ထံဟဲထီၣ် ဒုးဟဲထီၣ်ထံကျိလၢလၢၢ်အပူၤဒီးဒုးယွၤလီၤထံ ဒ်ထံမိၢ်ပှၢ်အသိးန့ၣ်လီၤ. အဝဲသ့ၣ်မၤကမၣ်ဘၣ်ဒံးအီၤလၢအပူထီၣ်တၢ်ထီကတၢၢ်တဂၤလၢပှၢ်မုၢ်ကနၢအဃိန့ၣ်လီၤ. ဒီးလ့ပစီယွၤလၢအသးကံၢ်ပူၤလၢအဃ့တၢ်အီၣ်လၢအသးကွံတၢ်အီၣ်အဂီၢ်န့ၣ်အဃိလီၤ. အဝဲအံၤန့ၣ် အဲၣ်ဒိးအီၣ်ဝဲဒၣ် တၢ်ဖံးတၢ်ညၣ် အီၣ်ဘၣ်ဝဲဒၣ်ကူၣ်မၤနၤဒီး ဃ့ကစၢ်ယွၤ, မ့ၢ်မးကတိၤတၢ်ထီဒါယွၤဒီးစံးဝဲဒၣ်, ယွၤကတဲာ်ကတီၤစီၤနီၤခိၣ်လၢပှၢ်မုၢ်ကနၢဘၣ်ကသ့ဧါ. ကွၢ်ကွၢ်, ကျီလံလၢၢ်တဖျၢၣ်, ဒီးထံဖျိးထီၣ်, ဒီးထံလုၢ်ဘၢတၢ်လံ. ဟ့ၣ်လီၤစ့ၢ်ကီးကိၣ်ဘၣ်ကသ့ဧါ. မ့ၢ်ကတဲာ်ကတီၤတၢ်ညၣ်လၢပှၤဂီၢ်မုၢ်အဂီၢ်စ့ၢ်ကီး အဝဲန့ၣ်န့ၣ် ပှၤကတိၤဒုၣ်ဒွဲၣ်ကစၢ်ယွၤ, ကစၢ်ယွၤမၤတၢ်ကသ့ဧါ. အဆၢဖိ 11, မၤသးဒ်ဒီးယွၤနၢ်ဟူဒီးသးထီၣ်ဒီးမ့ၣ်အူဆိၣ်ကဲ, ဒီးမ့ၣ်အူဆိၣ်ကဲအသး ထီဒါယၤကိာ်ဒီးအသးကဲထီၣ်ဘၣ်အံၣ်စရ့လးလီၤ. အဂ့ၢ်ဒ်အံၤ, တနာ်ဘၣ်ယွၤ ဒီးတသန့ၤဘၣ်အသးလၢတၢ်အုၣ်က့ၤခီၣ်က့ၤတၢ်ဘၣ်, ဒီးမၤလိာ်တၢ်အၢတဖၣ်လၢထးခီဒီးအိးထီၣ်မူခိၣ်အတြဲၤ, ဒီးဒုးဟဲဆူလီၤ ဒုးဟဲဆူတၢ်လၢမၤနၤလၢအဖီခိၣ် ဒ်သိးအကအီၣ်တၢ်, ဒီးဟ့ၣ်လီၤမူခိၣ်အဘုအဟုလီၤ. တၢ်အဂံၢ်ဆူၣ်အဘါဆူၣ်, အခီပညီန့ၣ်န့ၣ် တၢ်သူတၢ်သၣ်န့ၣ် ပတသူၣ်အီၤလၢဟီၣ်ခိၣ်ချၢ, အဝဲန့ၣ်ကစၢ်ယွၤသူၣ်န့ၢ်ပှၤလၢမူခိၣ်, ဒီးအဝဲန့ၣ်န့ၣ် ဆဲးပြီးသား နပ်ပြီးသား လီၤ. နတယီၢ်ဘၣ်ဘုအဟုဘၣ်, ကစၢ်ယွၤဒုးဟဲလီၤကဒါက့ၤ ကိၣ်မၤနၤ, အဝဲန့ၣ်န့ၣ် production န့ၣ် ဟဲလီၤလၢမူခိၣ်လီၤ. အဃိသတးကစၢ်ယွၤမၤတၢ်လီၤလး, ဒုးဟဲဆူလီၤမၤနၤလၢအဖီခိၣ် ဒ်သိးအကအီၣ်တၢ်, ဒီးဟ့ၣ်လီၤမူခိၣ်အဘုအဟုလီၤ. တၢ်အဂံၢ်ဆူၣ်အဘါဆူၣ်တဖၣ်အတၢ်အီၣ်န့ၣ် ပှၤကညီအီၣ်ဝဲလီၤ. အဝဲဒၣ်မၢလီၤ တၢ်အီၣ်ဆူအိၣ်တုၤဘျဲးအီၤလီၤ. အခီပညီန့ၣ်န့ၣ် ထိၣ်ဘိၣ်ဆဲန့ၣ်န့ၣ် အဝဲန့ၣ်ကစၢ်ယွၤမၢလီၤဒီးအဝဲသ့ၣ်တဖၣ်အီၣ်ဘၣ်တုၤဘျဲးအီၤလီၤ. ဒီးဒုးဟဲကလံၤမုၢ်လၢမုၢ်ထူၣ်, ဒုးဟဲကလံၤလၢကလံၤထံးတခီလၢအစိကမီၤန့ၣ်လီၤ. ဒီးဒုးဟဲဆူတၢ်ညၣ်လၢအဖီခိၣ် ဒ်ဟီၣ်ခိၣ်အကမူၣ်အသိး, ဒီးထိၣ်အိၣ်ဒီးအဒံၣ်အဆ့ ဒ်ပီၣ်လဲၣ် အမဲာ်အသိးန့ၣ်လီၤ. အခီပညီအါအါဂီၢ်ဂီၢ်လီၤ. အဝဲထိၣ်ဘၢၣ်ကဲဟဲန့ၣ်လီၤ. အဝဲကွဲးကဲတၢ်စံၣ်စိၤတဲစိၤလီၤ. ဒီးဒုးလီၤတဲာ်အီၤလၢအသူၣ်ဒဲလီၢ်အသးကံၢ်ပူၤ, ဒီးအိၣ်ဝးတရံး အိၣ်ဝဲဆိးဝဲအလီၢ်လီၤ. ဒီးပှၤအီၣ်ဝဲဒီးဘျဲၣ်အီၤပှဲၤဆၢကလး. အခီပညီန့ၣ် နတမၤဘၣ် မွေးမြူရေးဧၢ, တလိၣ်နမၤအခဲအံၤန့ၣ် ဒ်သိးဒီး နကမၤန့ၣ်ထိၣ်ယဲဒီးဆီယဲဒီး နဘၣ်ဘုၣ်အီၤ, ကစၢ်ယွၤန့ၣ်ဘုၣ်တဂၤဒီး ကစၢ်ယွၤဆှၢလီၤအီၤ လၢနအိၣ်ဒၣ်အဒဲဝးတရံးဒီးအီၣ်, အီၣ်ဘျဲၣ်အီၤပှဲၤဆၢကလးလီၤ. ဒီးယွၤဒုးန့ၢ်ဘၣ်အီၤလၢအသးကွံတၢ်န့ၣ်လီၤ. အဲၣ်ဒိးအီၣ်တၢ်ညၣ်ဒီး ကစၢ်ယွၤမၤလၢပှဲၤအတၢ်သးကွံလီၤ. ပှၤတလီၤဖးကွံာ်ဘၣ်ဒီးအတၢ်သးကွံဘၣ်. တၢ်အီၣ်အိၣ်ဝဲလၢအကိာ်ပူၤဖၢမုၢ်ဒီး ယွၤအသးကဲထီၣ်ဘၣ်အီၤဒီး မၤသံအပှၤဘီၣ်တဖၣ်, ဒီးဒုးလီၤဃံၤပှၤအံၣ်စရ့လးအပှၤဃုထၢဖိတဖၣ်လီၤ. မ့ၢ်လၢအဝဲသ့ၣ်တဖၣ်န့ၣ် ထီဒါကစၢ်ယွၤ ဖဲအဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်ဒီး ကစၢ်ယွၤစံၣ်ညီၣ်အဝဲသ့ၣ်တဘျီဘၣ်တဘျီစ့ၢ်ကီးန့ၣ်လီၤ. တၢ်န့ၣ်ခဲလၢာ်ဘၣ်ဆၣ်ဒီး မၤဒံးတၢ်ဒဲးဘးဒံး, ဒီးအတၢ်မၤလီၤလးတဖၣ်န့ၣ် တနာ်ဝဲဘၣ်. မၤသးဒ်န့ၣ်ဒီး မၤလၢာ်ကွံာ်အဝဲသ့ၣ် အမုၢ်နံၤတဖၣ်လၢတၢ်ကလီကလီအပူၤ, ဒီးအနံၣ်အလါလၢတၢ်ကိၢ်တၢ်ဂီၤအပူၤန့ၣ်လီၤ. အနံၣ် 40 လၢတၢ်လဲၤခီဂာ်ပှၤမုၢ်ကနၢန့ၣ် အိၣ်ဒၣ်ကစၢ်ယွၤအဘျုးဘၣ်ဆၣ်က့န့ၣ်ဒီး အဝဲသ့ၣ်တဖၣ်တသူၣ်မံသးမံလၢကစၢ်ယွၤအဖီခိၣ်ဒီး အနံၣ်အလါယဲန့ၣ်လၢာ်ဒၣ်လၢဒၣ် တၢ်ကိၢ်တၢ်ဂီၤအပူၤလီၤ. အဃိသတးဒီး မုၢ်မဆါတနံၤ ပအိၣ်မူဘၣ်လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါဘၣ်ဆၣ်က့ ပအိၣ်ဒီးတၢ်သူၣ်ကိၢ်သးကိၢ် တၢ်သူၣ်ဂီၤသးဝါလၢတၢ်ဆူးတၢ်ဆါ ဒီးထံကီၢ်အတၢ်ဂ့ၢ်တၢ်ဝီသ့ၣ်တဖၣ်ဒီး မ့ၢ်ပကမၤလၢာ်ပမုၢ်နံၤသ့ၣ်တဖၣ်အံၤလၢတၢ်ကိၢ်တၢ်ဂီၤဧါ, တဘၣ်မၤလၢာ်တဂ့ၤ. အဂ့ၢ်ဒ်အံၤ ကစၢ်ယွၤအဘျုးအိၣ်ဝးတရံးပှၤလီၤ. အဆၢဖိ 34 တုၤယွၤမၤသံအီၤဒီး အဝဲသ့ၣ်ဃုအီၤဒီးဟဲက့ၤ, ဒီးဃုယွၤဂီၤဂီၤလီၤ. ဒီးသ့ၣ်နီၣ်ထီၣ်က့ၤဝဲလၢ ယွၤမ့ၢ်အလၢၢ်အလ့, ဒီးတၢ်ထၢကတၢၢ်ကစၢ်န့ၣ် မ့ၢ်တၢ်ပှ့ၤက့ၤအီၤလီၤ. အဝဲသ့ၣ်ဃုက့ၤကစၢ်ယွၤလီၤ. အဆၢဖိ 5, ဘၣ်ဆၣ်ဒီးပှၤလီန့ၢ်အီၤလၢထးခိၣ်ဒီးကထိကဘျံးကဘျၣ်အီၤလၢအပျ့ၤလီၤ. အဂ့ၢ်ဒ်အံၤ, အသးတဂၢၢ်တကျၢၤဒီးအီၣ်ဘၣ်, ဒီးတအိၣ်ဂၢၢ်ဆိးကျၢၤ တအိၣ်ကျၢၤဘၣ် လၢတၢ်အၢၣ်လီၤအီလီၤအပူၤဘၣ်. ဒီးယွၤအသးအိၣ်အီၤဒီးပျၢ်တၢ်အၢ ဒီးတမၤဟးဂီၤဘၣ်အီၤဘၣ်, ဒီးဘိးဃာ်ကွံာ်အသးထီၣ်အါစု, ဒီးတထိၣ်ဂဲၤဘၣ်အသးကဲထီၣ်ခဲလၢာ်ဘၣ်. သ့ၣ်နီၣ်ထီၣ်က့ၤဝဲလၢအဝဲသ့ၣ်တဖၣ်န့ၣ် မ့ၢ်တၢ်ဖံးတၢ်ညၣ်, ကလံၤလၢအဟးကွံာ်တဟဲက့ၤဘၣ်. အဝဲသ့ၣ်တဖၣ်န့ၣ် ပူထီၣ်ယွၤလၢပှၢ်မုၢ်ကနၢ, မၤဆါအသးလၢပှၢ်မုၢ်ကနၢပှဲၤပှဲၤဘျီလဲၣ်. အဃိသတးန့ၣ်ဒီး ပှၤဂီၢ်မုၢ်ဆၢန့ၣ် ပီၢ်ယၢ်လီၤက့ၤသးဟဲက့ၤ ကဒါက့ၤဆူကစၢ်ယွၤအအိၣ်ဒီး လၢပှၤဂီၢ်မုၢ်အကျါန့ၣ် ပှၤလၢအကတိၤထီဒါက့ၤကစၢ်ယွၤဒီး လ့ပစီက့ၤကစၢ်ယွၤသ့ၣ်တဖၣ် အိၣ်ဒီးအဝဲဒီးပှၤပူထီၣ်ဘၣ်ဆၣ် ကစၢ်ယွၤတဲတၢ်ဝဲအိၣ်ဒီးတၢ်ဖံးတၢ်ညၣ်လီၤ. မ့ၢ်ဒၣ်တၢ်သါလၢအတဟဲက့ၤဝဲအဃိသတးန့ၣ်ဒီး ကစၢ်ယွၤပျၢ်ဝဲသ့ၣ်ပှဲၤဘျီလဲၣ်. အဆၢဖိ 41 န့ၣ်, ဒီးဃာ်ကွံာ်ကဒီးအသးဒီးလ့ပစီယွၤဒီးမၤတရီတပါ အံၣ်စရ့လးအတၢ်စီဆှံလီၤ. တသ့ၣ်နီၣ်ထီၣ်က့ၤဘၣ်အစု မုၢ်နံၤလၢအပှ့ၤက့ၤအီၤလၢအဒုၣ်အဒါအစုပူၤ, ပှၤလၢအပာ်အတၢ်ပနီၣ်လီၤလးလၢအဲၤကူပတူးအပူၤ, ဒီးအတၢ်လီၤလးတဖၣ်လၢတၢ်ပျီပူၤစိၤဧါ, ဒီးဒုးကဲထီၣ်အထံမိၢ်ပှၢ်တဖၣ်လၢတၢ်သွံၣ်, ဒီးပှၤအီအထံတသ့ဘၣ်. အဝဲကစၢ်ယွၤမၤလီၤလးတၢ်န့ၣ်လီၤ. မၢလီၤတၢ်တဖု အခီပညီန့ၣ် ဒွဲၣ်ဧိၤ ဒ့ၣ်ဧိၤစဲန့ၣ် တၢ်လီၤလၢအကျါလၢအ့ၣ်တၢ်, ဒီးဒ့ၣ်လၢအမၤဟးဂီၤတၢ်လီၤ. ဟ့ၣ်လီၤကွံာ်အတၢ်အါထီၣ်လၢဒွဲၣ်ကဆံ, ဒီးအမၤတၢ်လၢဒွဲၣ်အဘၣ်လီၤ. ဒီးမၤဟးဂီၤစပံးမုၢ်လၢသူၣ်, ဒီးသိဝံၣ်ဒၢလၢနါဝး, နါဝးဒီးအဝဲအိၣ်ဒၣ်ဘှ့ၣ်မုၢ်ပစီၤ, ဘှ့ၣ်မုၢ်ပစီၤန့ၣ် မံလီၤတဘျီဃီဒီးတုၤဒၣ်လဲာ် နတထံၣ်လီၤနသး, နအိၣ်ဒၣ်ဖဲနကပၤလီၤ နတထံၣ်လီၤနသး. လၢညါခီန့ၣ်လၢ အခီပညီန့ၣ် သံတောင်ကြီးဘၣ်, အဝဲစဲန့ၣ် ပလဲၤ ဒီးပသးကလဲၤဆူဘှဲကယီန့ၣ် တအိၣ်ဂီၤန့ၣ် နါဝးလီၤတဘျီဃီဒီး နတထံၣ်လီၤနသး, ပှၤအိၣ်ဒၣ်ဖဲနကပၤ, ဒီးလၢခံဒီးမုၢ်ဟဲထီၣ်တစဲးဖိဒီးရှဲထီၣ်နါဝး, ဒီးဟ့ၣ်လီၤကွံာ်စ့ၢ်ကီးတၢ်ဖိတၢ်လံၤဆူသူၣ်အအိၣ်ဒီးဆၣ်ဖိကီၢ်ဖိအဒူဆူလီဝၢ်ဒံးတဖၣ်န့ၣ်လီၤ. မၢလီၤအသးထီၣ်ကဲထီၣ်ဘၣ်ဆူအအိၣ်ဒီးတၢ်သးထီၣ်, ဒီးတၢ်သးကဲထီၣ်, ဒီးတၢ်ကိၢ်တၢ်ဂီၤ, ဒီးတၢ်အၢအကလုာ်တဖၣ်ဆူအအိၣ်လီၤ. မၤကျဲလၢအသးထီၣ်အဂီၢ်ဒ်သိး အသုတဂ့ၤန့ၣ် တသးလီဘၣ်ဝဲဘၣ်. အခီပညီန့ၣ် ပှၤကညီန့ၣ် ပမၤထီၣ်ပကျဲဒၣ်လၢ ပကသံအဂီၢ် ပကဟးဂီၤအဂီၢ် ယွၤအတၢ်သးထီၣ်ကဘၣ်ပှၤအဂီၢ်လီၤ. ပကပူၤဖျဲးလၢတၢ်သးထီၣ်အဂီၢ်န့ၣ်န့ၣ် ပတအဲၣ်ဒိးမၤထီၣ်ပကျဲဘၣ်န့ၣ်လီၤ. ဟ့ၣ်လီၤကွံာ်အသးဆူတၢ်သံသတြိာ်အပူၤလီၤ. ဒီးကျီကွံာ်ကယဲၢ်ပှၤဖိဝဲၢ်ကိလၢအဲၤကူပတူးအပူၤ အဝဲန့ၣ်န့ၣ် အခီပညီန့ၣ် အဝဲသ့ၣ်ဟးထီၣ်လၢပှၢ်မုၢ်ကနၢန့ၣ်နီၤ အဝဲသ့ၣ်မၤက့ၤဝဲဒၣ်ဘူၣ်လဲၤကပၤနီၤ ဒီးအဂံၢ်ဘါ အခိၣ်တဖၣ်လၢစီၤဃၣ်အဒဲတဖၣ်အပူၤလီၤ. မ့မ့ၢ်ပှၤဂီၢ်မုၢ်ဒၣ်ဝဲန့ၣ် ဒုးဟးထီၣ်ဒ်သိအသိး, ဒီးဆှၢလၢပှၢ်မုၢ်ကနၢဒ်သိတဖုအသိးန့ၣ်လီၤ. ဆှၢဝဲဃါမနၤဒီးအဝဲသ့ၣ်တပျံၤဘၣ်တၢ်ဘၣ်. မ့မ့ၢ်အဒုၣ်ဒါတဖၣ် ပီၣ်လဲၣ်လုၢ်ဘၢကွံာ်အီၤဒီးဒုးဟဲအီၤဆူအလီၢ်စီဆှံဆှၢကစၢၢ်တဖျၢၣ် လၢအစုထွဲပှ့ၤဝဲလီၤ. ဒီးဟီထီၣ်ကွံာ်ပှၤကလုာ်တဖၣ်လၢအမဲာ်ညါ, ဒီးနီၤဖးန့ၢ်အတၢ်န့ၢ်အသါလၢပျံၤ, ဒီးဒုးအိၣ်စိၤစိၤအီၤ အံၣ်စရ့လးလၢအဒူၣ်တဖၣ်လၢအဒဲပူၤလီၤ. နာ်သက့ဒီးအဝဲသ့ၣ်လ့ပစီဒီးပူထီၣ်တၢ်ထီဒါကစၢ်, ဒီးတတိၤန့ၢ်ဘၣ်အတၢ်အုၣ်အသးဘၣ်, ဒီးက့ၤဝဲဆူလီတၢ်ဒ်အပၢ်တဖၣ်အသိးန့ၣ်လီၤ. အသးကဒံကဒါဒ်ချံၣ်လီတၢ်အသိးန့ၣ်, ဒီးမၤသးထီၣ်ယွၤလၢအလီၢ်ထီၣ်ထီလီၤ. အဝဲန့ၣ်အဆၢဖိ 55 န့ၣ်န့ၣ် ယွၤနၢ်ဟူဒီးအသးထီၣ်ဝဲလီၤ. အဆၢဖိ 60 န့ၣ် လဲၤသဒၣ်ၡံလိာ်, အိၣ်ဝဲဆိးဝဲအလီၢ်လီၤ. ၡံလိာ်န့ၣ် လၢညါခီန့ၣ် ပှၤလုၢ်တၢ်အဒိၣ်စီၤအ့လံ အိၣ်ဝဲဒၣ်ဒီးအဝဲသ့ၣ် အိၣ်ဒီးအခီပညီန့ၣ် အတၢ်လုၢ်တၢ်ပာ် ဒီးအိၣ်ဒီးအခီပညီန့ၣ်န့ၣ် အတၢ်ဘူၣ်ထီၣ်ဘါထီၣ်ဘၣ်ဆၣ်က့န့ၣ်ဒီး မ့ၢ်လၢ ပှၤလုၢ်တၢ်အဒိၣ်စီၤအ့လံ အဖိဆၢန့ၣ်န့ၣ် အဝဲတလဲၤတၢ်လၢကျဲမ့ၢ်ကျဲတီအဃိသတးန့ၣ် ကစၢ်ယွၤလဲၤသဒၣ် ၡံလိာ်အိၣ်ဝဲဆိးဝဲအလီၢ် ဒဲလၢအပာ်ဝဲလၢပှၢ်ညီကျါလီၤ. ဟ့ၣ်လီၤကွံာ်အဂံၢ်ဘါဆူၣ်ဆူတၢ်မၢကၢကုၢ်အပူၤ, ဒီးအလၤကပီၤန့ၣ် ဆူဒုၣ်ဒါစုပူၤလီၤ. ဒီးဟ့ၣ်လီၤကွံာ်အပှၤဂီၢ်မုၢ်ဆူနးအိၣ်, ဒီးအသးကဲထီၣ်ဘၣ်အတၢ်န့ၢ်သါလီၤ. မ့ၣ်အူအီၣ်ကွံာ်ပှၤဖိသၣ်ခွါတဖၣ်, ဒီးပှၤမုၢ်လိၣ်ဘိတဖၣ်, အဝဲဆၢန့ၣ်န့ၣ် အဝဲပှၤအံၣ်စရ့လးဖိယဲန့ၣ်န့ၣ် အဝဲအံၤန့ၣ် တဘါထီၣ်တၢ်ဂီၤတၢ်ဖီၣ်ဒီးတုၤဒၣ်လဲာ် အဝဲသ့ၣ်တဖၣ်န့ၣ် ပိာ်ထွဲပှၤကလုာ်ဂၤဆၢန့ၣ်အခံဒီး အဝဲသ့ၣ်တဖၣ်န့ၣ် အခီပညီလုၢ်ထီၣ်အဖိ အပိာ်မုၣ်အပိာ်ခွါအဖိသၣ်ခွါယဲန့ၣ်လီၤ. အပှၤမုၢ်လိၣ်တဖၣ် တဒိးတၢ်စံးထီၣ်ပတြၢၤအီၤဘၣ်. ပှၤလုၢ်တၢ်အဒိၣ်တဖၣ် လီၤဃံၤဝဲလၢနးအိၣ်ဘီအိၣ်, ဒီးအမုၢ်ကမဲတဟီၣ်ဘၣ်ဝဲဘၣ်. ဒီးယွၤဖုးသံနီၣ်ဒ်လၢအမံသပ့ၤအသိး, ဒ်လၢပှၤဂံၢ်ဘါဆူၣ်လၢကိၣ်ပသူလၢစပံးထံအပူၤအသိးန့ၣ်လီၤ. ဒီးကျီကွံာ်အဒုၣ်အဒါဆူအလီၢ်ခံဒီး ပာ်အီၤလၢတၢ်ဒုၣ်ဒွဲၣ်အလီၢ်လီၤထူလီၤယိာ်လီၤ. အဃိသတးန့ၣ်န့ၣ်ဒီး ပှၤအံၣ်စရ့လးဖိဆၢန့ၣ် ကဲထီၣ်က့ၤ ပှၤကလုာ်ဂၤအတၢ်ဒုၣ်ဒွဲၣ်အလီၢ်အံၤန့ၣ်လီၤ. အဝဲအံၤမ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤန့ၣ် ခ့ပှၤဒၤဝံးယွၤဘၣ်သး, ယူဒၤစံယိၣ်အဲၣ်ဝဲမးအံၤန့ၣ်လီၤ. ဘၣ်ဆၣ်က့န့ၣ်ဒီး လၢပှၤဂီၢ်မုၢ်လၢအနုက့ၢ်နၢ်က့ၢ် ဒီးပှၤတစိၤဘၣ်တစိၤအကျါန့ၣ်န့ၣ် ကစၢ်ယွၤဃုထၢထီၣ်က့ၤ စီၤဒၤဝံး ပှၤလၢအသးဒ်သိးဒီးအီၤ ဒ်သိးဒီးကစၢ်ယွၤ, အဃိသတးခ့ပှၤ အဝဲစီၤဒၤဝံးအံၤန့ၣ် မ့ၢ်ကစၢ်ယွၤအခ့အပှၤလၢအမၤဒ်တၢ်ဘၣ်ကစၢ်ယွၤအသးအသိးဒီး အဝဲန့ၣ်ယူဒၤ ပှၤလီၤစၢၤလီၤသွဲၣ်လၢယူဒၤ, ဒီးပတုၤလၢပကစၢ်သးဘိယ့ၣ်ၡူးခရံာ်န့ၣ်ဒီး စံယိၣ်အီၤန့ၣ် အဝဲမ့ၢ်ဒၣ်ဝ့ၢ်ယရူၤၡလ့ၣ်လီၤ. အဲၣ်ဝဲမးအံၤန့ၣ်လီၤ. ခ့ပှၤဒၤဝံးယွၤဘၣ်သး, ယူဒၤစံယိၣ်အဲၣ်ဝဲမးန့ၣ်လီၤ. အဆၢဖိ 67 ပတုၤ 72 လီၤ. ဒီးညိကွံာ်စီၤယိၤသးအဒဲ ဒီးတဃုထၢဘၣ်အ့ဖြဲၣ်အဒုၣ်ဘၣ်, ဃုထၢယူဒၤအဒုၣ် ကစၢၢ်စံယိၣ်လၢအအဲၣ်ဝဲလီၤ. အဃိသတးန့ၣ်ဒီး ပတၢ်အိၣ်မူအပူၤ ပအိၣ်မူဒ်လဲၣ်ဒ်လဲၣ်ဂ့ၤန့ၣ်ဒီး တၢ်လၢကစၢ်ယွၤအဲၣ်ဘၣ်ပှၤဖိယဲန့ၣ်အိၣ်ဒံး ခီပညီပမိၢ်ပၢ်ဖံဖု အတၢ်ဂ့ၤတၢ်ဝါလၢကစၢ်ယွၤအဲၣ်ဘၣ် ဒီးလီၤဘၣ်လၢပဖီခိၣ်ဒီးပတၢ်အိၣ်မူ, ပမ့ၢ်အိၣ်မူလၢတၢ်နုာ်က့ၤနၢ်က့ၤဘၣ်ဆၣ်က့န့ၣ် တၢ်တလၢတပှဲၤတထူၣ်ထီၣ်ဘၣ်ဘၣ်ဆၣ် ပမ့ၢ်ကစၢ်ယွၤအဖိ အဝဲကစၢ်ယွၤအဲၣ်ဘၣ်ဒံးပှၤဒ်အံၤန့ၣ်လီၤ. အဃိသတးန့ၣ် ကစၢၢ်စံယိၣ်လၢအဲၣ်ဝဲလီၤ. ဒီးသူၣ်အလီၢ်စီဆှံဒ်တၢ်အလီၢ်ထီၣ်ထီအသိး, ဒ်ဟီၣ်ခိၣ်လၢအပာ်ခီၣ်ထံးအထူအယိာ်အသိးန့ၣ်လီၤ. ဒီးဃုထၢအခ့အပှၤစီၤဒၤဝံး, ဒီးဟ့ၣ်အီၤလၢသိကရၢၢ်အပူၤ, လၢအပိာ်သိမိၣ်ဒုးအီနုၢ်တဖၣ်အခံန့ၣ်လီၤ. အဝဲန့ၣ်ဘၣ်ကွၢ်ထွဲသိ, သိဖိဆၢ သိအမိၢ်ဆၢန့ၣ်လီၤ. ဒီးဒုးဟဲအီၤ ဒ်သိးအကွၢ်ပှၤဂီၢ်မုၢ်ယၤကိာ်ဒီးအတၢ်န့ၢ်သါအံၣ်စရ့လးလီၤ. အခီပညီန့ၣ် စးထီၣ်လၢသိကရၢၢ်, အဝဲသိအပျီညါပူၤန့ၣ်ဒီး အဝဲပတုာ်ဝဲဒၣ်ဆူနီၢ်ညါပူၤန့ၣ်လီၤ. ကွၢ်အီၤလၢအသးဒီဖျၢၣ်ဒီးဆှၢလၢအစုကတဲာ်ကတီၤတၢ်အံၤန့ၣ်လီၤ. အဃိသတးန့ၣ်ဒီး ကစၢ်ယွၤ ပမ့ၢ်အိၣ်မူ တၢ်စံၣ်စိၤတဲစိၤအညါပူၤန့ၣ် ပမ့ၢ်တမၤလိဘၣ်တၢ် ပတမၤလိန့ၢ်တၢ်ထဲဘၣ် ကစၢ်ယွၤကတဲာ်ကတီၤက့ၤ တၢ်စံၣ်စိၤတဲစိၤအသီ, အသီလၢပကအိၣ်မူဆူညါ လၢပကအိၣ်ဘၣ်ဒီးကစၢ်ယွၤဒီးပကပိာ်ဘၣ်ပှၤကွၢ်သိအခံ ဒီးပကမ့ၢ်သိတဖု လၢအပှဲၤဒီးတၢ်ဃူတၢ်ဖိးအဂီၢ် အဝဲကစၢ်ယွၤအိၣ်ဒီး new history လၢပဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. မိၢ်ပၢ်ဖံဖုသ့ၣ်တဖၣ်အိၣ်မူတ့ၢ်ဝဲ ကျဲးစၢးတ့ၢ်ဝဲ တၢ်အဂ့ၤကတၢၢ်လီၤ. ဆိၣ်တၢ်သးခုကစီၣ် မၤတၢ်သးခုကစီၣ် သူၣ်လီၤတၢ်အိၣ်ဖှိၣ်, ဒီးကစၢ်ယွၤဆိၣ်ဂ့ၤအဝဲသ့ၣ်တဖၣ်အိၣ်ဒီး ကၠိကီၢ်ဧိၤ တၢ်မၤလိမၤဒိး, ပှၤလၢအတအိၣ်ဒီးလံာ်ဧိၤလဲၢ်ဧိၤန့ၣ် အိၣ်က့ၤဒီးလံာ်ဧိၤလဲၢ်ဧိၤ, ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့ဒီး ကျဲးစၢးဒီးန့ၢ်က့ၤတၢ်ကူၣ်ဘၣ်ကူၣ်သ့ မၤတၢ်သးခုကစီၣ် ပစံးဘျုးနၤအသိးန့ၣ် ကစၢ်ဧၢ, ကတီၢ်ဒီးနၣ်ရံၣ်စ့ၢ်ကီးန့ၣ် ကစၢ်ယွၤကမၤက့ၤပတၢ်စံၣ်စိၤတဲစိၤအသီ လၢပကအိၣ်မူဘၣ်အသီကဒီးတဘျီ လၢကစၢ်ယွၤအလၤကပီၤအဂီၢ် ကသ့ဒၣ်ဝဲဒီးပဖိတဖၣ် ဖိဆံးတဖၣ် ကဂဲၤဆၢထၢၣ်ဒီးကစံးထီၣ်ပတြၢၤကစၢ်ယွၤလၢနံၣ်ဧိၤလါဧိၤပူၤဒီးဟီၣ်ခိၣ်တဘ့ၣ် ကပှဲၤက့ၤဒီးယွၤအတၢ်ဃူတၢ်ဖိးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ်လၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်.